ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါအံၤန့ၣ် ထံၣ်လိာ်သးဒီးပသုးခိၣ်နၢၤဒါနီၤ, သူၣ်ခုသးခုဒိၣ်မးနီၤ, အဝဲဒၣ်အိၣ်ဒီးတၢ်ဖံးတၢ်မၤနီၤ, ယဲဒၣ်နာ်က့ဒီး တၢ်ဖံးတၢ်မၤအိၣ်က့နီၤ, အဃိသတးဒီးန့ၣ် နဟဲတနံၤညါဟဲကၠီၤဃုာ်ဒီးစ့ခံခါနီၤ, စ့လၢလံာ်ဒၢပူၤတခါ ဒီးစ့လၢဒီကဒိၣ်တခါနီၤ, စ့ဒီကဒိၣ်တခါအံၤန့ၣ်နီၤ တဲဝဲဒၣ်ဂ့ၢ်ဂီၢ်အူနီၤ, အတၢ်ပာ်ဖျါဖဲပပာ်ဖျါထီၣ်လၢအပူၤကွံာ်နီၤ, ယၤဒီးသုးခိၣ်နၢၤဒါဒီးပသရၣ်ဒိၣ်လွဲဖီနီၤ, တၢ်တဘျီန့ၣ်ဒီး ပဒိးန့ၢ်ဘၣ်စ့ ပဟ့ၣ်လီၤကွံာ်ပသုးခိၣ်ခဲလၢာ်န့ၣ် လွံၢ်ဂၤလံနီၤ, အဃိသတးဒီးပဘၣ်ဟ့ၣ်လီၤန့ၣ် လၢအကျၢၤကျၢၤန့ၣ် အိၣ်ဒံးသၢဂၤဒံးနီၤ, သၢဂၤန့ၣ်ဒီး ဟဲဟ့ၣ်လီၤဆိလၢပသုးခိၣ်နၢၤဒါနီၤ, အဃိသတးဒီးန့ၣ် စ့န့ၣ်နီၤ အဝဲဒၣ်ခဲလၢာ်န့ၣ်ဒီး ပကဟ့ၣ်လီၤပသုးခိၣ်န့ၣ် 150,000, မ့မ့ၢ်လၢ 500,000 ခီန့ၣ် နကကဲဝဲဒၣ်လၢ အဝဲဒၣ်လၢပသုးခိၣ်ဘးဝါအဂီၢ်နီၤ, မ့မ့ၢ်လၢတကလီၢ်ခီန့ၣ် လၢပသုးခိၣ်နၢၤဒါအဂီၢ်န့ၣ်လီၤ. အဃိသတးဒီးအဝဲအံၤကဲဝဲဒၣ် စ့တိခိၣ်တကဒိၣ်နီၤ, လၢဂ့ၢ်ဂီၢ်အူတၢ်မၤစၢၤသ့ၣ်တဖၣ်လၢဒီပုၢ်ဒီဝဲၢ်ဆှၢဃီၤဝဲဒၣ်နီၤ, အဃိသတးဒီး တုၤမ့ၢ်လၢဟ့ၣ်လီၤသုးခိၣ်ဝံၤဘျီန့ၣ်ဒီး စ့အိၣ်တ့ၢ်က့ၤလၢယစုပူၤလၢဂ့ၢ်ဂီၢ်အူ အစ့န့ၣ် အိၣ်တ့ၢ်က့ၤဝဲဒၣ် 746,495 ဘးဒံးနီၤ, အဝဲအံၤန့ၣ် ပဘၣ်လဲၤဟ့ၣ်လီၤသုးခိၣ်ခံဂၤဒံးနီၤ, ခံဂၤဒံး, အဃိသတးဒီးန့ၣ်ဒီး ခဲခါအံၤ လီၤလီၤဆဲး စ့အိၣ်တ့ၢ်လၢယစုပူၤ 746,495 ဘးန့ၣ်လီၤ. ဟ့ၣ်လီၤဆိပာ်စၢၤတိခိၣ်တခါနီၤ, အဝဲအံၤန့ၣ်မ့ၢ်ဝဲဒၣ်လၢဂ့ၢ်ဂီၢ်အူနီၤ အတၢ်လိၣ် 150,000 န့ၣ်လီၤ. ကဲလဲၤကဒါက့ၤခံပတီၢ်တပတီၢ်နီၤ, ခံပတီၢ်တပတီၢ်န့ၣ် လံာ်ဒၢလၢပှၤဆှၢန့ၢ်ဝဲဒၣ်ပသုးခိၣ်နီၤ, ပှၤလၢအဲၣ်ဝဲဒၣ် အဲၣ်ဘၣ်ဝဲဒၣ်ပသုးခိၣ်နၢၤဒါသ့ၣ်တဖၣ် ဝံသးစူၤ ယကကၠီၤဒ့ခံတစဲးဖိ အဝဲလၢတၢ်စူၤကျါနီၤ. တိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ဖံဆွ့အီၤဒီးပှၤဟံၣ်ဖိဃီဖိ အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ, မၤစၢၤဝဲဒၣ်သုးခိၣ်နၢၤဒါ 60,000 နီၤ, ဝံၤဘျီန့ၣ် ဆူမဲာ်ညါတဖျၢၣ်ဒီးန့ၣ် တၢ်တဖျၢၣ်ဒီးဒိတစဲးဖိ ပှၤလၢအမၤစၢၤတၢ်န့ၣ် Fort Wayne, Indiana ဒူၣ်ဖိထၢဖိ 51 ဒူၣ်နီၤ အတၢ်မၤစၢၤနီၤ, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်လၢ ထံမီၤသီ, ကိၣ်ကံမံၤ, စီၤထူဝါ, စီၤဝ့ကၠဲၣ် ဒီးအယဲၢ်နီၤ သ့ၣ်တဖၣ် အဝဲန့ၣ်မၤစၢၤဝဲဒၣ်ပသုးခိၣ်နၢၤဒါတၢ်ချံတၢ်သၣ်ပှ့ၤခဲလၢာ် 774,004 ဘး အိၣ်လၢလံာ်ဒၢဖးဒိၣ်တဖျၢၣ်အပူၤအံၤန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ ပှၤလၢအမၤစၢၤတၢ်န့ၣ် စမူအ့လးပၢ်ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Geelong, Melbourne ကီၢ်အီစထြ့လယါနီၤ, မၤစၢၤဝဲဒၣ်ပသုးခိၣ်နၢၤဒါန့ၣ် 400,000 အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ ပှၤလၢအမၤစၢၤတၢ်န့ၣ် ဖိယွၤဟ့ၣ်ထူအမိၢ် အပၢ် အဖံဒီးအဖုနီၤ, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Syracuse နီၤ လၢ New York ကီၢ်အမဲရကၤ, မၤစၢၤဝဲဒၣ်သုးခိၣ်နၢၤဒါန့ၣ် 20,000 ဝံၤဘျီန့ၣ် မၤစၢၤဝဲဒၣ်သုးခိၣ်နၢၤဒါသိၣ်ဒူသ့ၣ်တဖၣ်တၢ်အိၣ်ပှ့ၤန့ၣ် 130,640 ခဲလၢာ်န့ၣ် လၢစ့ဒၢတဖျၢၣ်ပူၤ အိၣ်ဝဲဒၣ် 105,640 န့ၣ်လီၤ. ဆူမဲာ်ညါတဖျၢၣ်ကဒီး ပှၤလၢအမၤစၢၤတၢ်န့ၣ် Albert Lea ကီၢ်သူလ့ၤ ပှၤမၤသကိးတၢ်ကရူၢ်နီၤ, ပှၤဟူးဂဲၤန့ၣ် ကိးဝဲဒၣ်မံၤလၢဟဲမှံၤ ဒီးအသကိးသ့ၣ်တဖၣ်နီၤ, တၢ်လီၢ်တၢ်ကျဲန့ၣ် Albert Lea, Minnesota ကီၢ်အမဲရကၤန့ၣ်လီၤ. မၤစၢၤဝဲဒၣ်သုးခိၣ်နၢၤဒါ ဒီးပှၤသ့ၣ်တဖၣ်တၢ်အိၣ်ပှ့ၤန့ၣ် 30,000 နီၤ, အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဒီးအကတၢၢ်တဖျၢၣ် ပှၤလၢအမၤစၢၤတၢ်န့ၣ် ကညီဖိလၢ Washington နီၤ, ဝ့ၢ်ဃီန့ၣ် ကိးဝဲဒၣ်လၢ Spokane နီၤ, ကီၢ်အမဲရကၤနီၤ, ပှၤထၢကျိၣ်စ့န့ၣ် ကိးဝဲဒၣ်မံၤလၢမံလိတဂၤဒီးထူဘီတဂၤ, မၤစၢၤဝဲဒၣ်သုးခိၣ်နၢၤဒါတၢ်ချံတၢ်သၣ်ပှ့ၤန့ၣ် 30,030 န့ၣ်လီၤ. အဃိသတးဒီးကျိၣ်စ့သ့ၣ်တဖၣ်အံၤ မ့ၢ်ဝဲဒၣ် လီၤလီၤဆီဆီ လီၤလီၤဆီဆီ တဘၣ်ထွဲတဘၣ်ဃးလိာ်သးဒီးဂ့ၢ်ဂီၢ်အူအတၢ်လိၣ်လၢပပာ်ဖျါထီၣ်ဘၣ်. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤ ဒီပုၢ်ဒီဝဲၢ်သ့ၣ်တဖၣ် လၢသုကျိၣ်သုစ့သ့ၣ်တဖၣ်အံၤန့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်ဒီးခဲခါအံၤ ပဟ့ၣ်လီၤက့ၤလၢ ပသုးခိၣ်နၢၤဒါအစုပူၤန့ၣ်လီၤ. အဃိသတးဒီးပသုးခိၣ်ဒီးကတိၤပာ်ဖျါက့ၤတၢ်တစဲးဖိနီၤ. ခါညါအံၤစံးဘျုးဘၣ်က့ၤ ပသရၣ်ဒဲနံၤ လၢအဝဲဟဲဟ့ၣ်လီၤပှၤသ့ၣ်တၢ်, ဒီးပထံၣ်ဘၣ်လၢအဝဲန့ၣ် ဟးထီၣ်ဟးလီၤအါမး တၢ်လီၢ်အါပူၤအါတီၤဘၣ်ဟးဟ့ၣ်ပတၢ်ဒီး လီၤဆီဒၣ်တဟါညါဟဲထံၣ်လိာ်သးဒီးယၤဒီးဟ့ၣ်လီၤလံာ်ဒၢအဃိန့ၣ် ယစံးဘျုးက့ၤအီၤဒိၣ်မး ဒီးတကတီၢ်ဃီယစံးဘျုးဘၣ်ပှၤလၢဟ့ၣ်မၤစၢၤပဝဲသ့ၣ်တဖၣ် ကိးနံၣ်နီၢ်ဂၤဒဲး အိၣ်လၢကီၢ်ချၢသ့ၣ်တဖၣ်န့ၣ် ဒ်သိးဆီၣ်ထွဲဟ့ၣ်ဂံၢ်ဘါအသိးန့ၣ် ပအိၣ်ဖဲဒီး အဝဲန့ၣ် ပကမၤလၢအဂ့ၤကတၢၢ် ဒီးကျိၣ်စ့သ့ၣ်တဖၣ်အံၤန့ၣ် ပဆီတၢ်လၢတၢ်ချံတၢ်သၣ်လီၤ. တၢ်ချံတၢ်သၣ်ပှ့ၤဒ်ပှ့ၤ မ့ၢ်ဘၣ်တဲန့ၣ် တၢ်ဒုးမ့ၢ်ကဲထီၣ်ဒီးဘၣ်ဃုအသီ, တၢ်ဒုးမ့ၢ်ကဲထီၣ်ဘၣ်ဃုအသီ ကွ့ၢ်ကွ့ၢ်လီၤ. ဒီးတၢ်လၢဘူၣ်လၢဆဲးဒ်လၢအါ နာ်က့ဒီး ပကမၤကျဲးစၢးမၤလၢအဂ့ၤကတၢၢ်, ပထံပကီၢ်ပတၢ်သဘျ့မ့ၢ်တၢ်လၢအရ့ဒိၣ်, ဒီးပကဘၣ်ပာ်ဖှိၣ်လိာ်သးမၤသကိးဃူဃူ, ဒီးဒ်သုတၢ်ဟ့ၣ်ဂံၢ်ဟ့ၣ်ဘါအသိးန့ၣ် ပစံးဘျုးဘၣ်သုက့ၤသုကိးဂၤဒဲး, မ်သုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးကစၢ်ယွၤကဆိၣ်ဂ့ၤဘၣ်သုလဲၤတၢ်ဒီးသုထီဘိတဘိယူၢ်ဃီ, မ့မ့ၢ်ယတၢ်ကတိၤစံးဘျုးစံးဖှိၣ်ဘၣ်က့ၤသုကိးဂၤဒဲးန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မး, အဝဲန့ၣ်မ့ၢ်ဝဲဒၣ်ပသုးခိၣ်နၢၤဒါတၢ်ကတိၤစံးဘျုးစံးဖှိၣ်န့ၣ်လီၤ. တၢ်ဂ့ၢ်လၢအဲၣ်ဒိးပာ်ဖျါလီၤတိၢ်လီၤဆီအိၣ်မ့ၢ်ဂ့ၤစ့ၢ်ကီးဧါ. တအိၣ်ဒံးဘၣ်လီၤ. မ့ၢ်တအိၣ်ဒံးဘၣ်အဃိန့ၣ်ဒီး အဝဲဒၣ်ယဆိကမိၣ်သးလၢ ပကမၤကတၢၢ်က့ၤတၢ်ဂီၤမူတကုာ်ညါထဲအံၤလီၤ. တၢ်ဘျုးလီၤ.